ဝဲန့ၣ် ဒ်ကစၢ်ယွၤတဲအီၤမၤအသိးန့ၣ်တဖၣ်န့ၣ် ထူၣ်ဖျဲးကွံာ်လၢတၢ်သံ ဒီးတၢ်ထံဒိၣ်နိယွၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲန့ၣ် ပဆိကမိၣ်န့ၣ် ပမ့ၢ်ကနၣ်န့ၣ် ယိယိဖိန့ၣ်ညီလီၤ. ဘၣ်ဆၣ်က့န့ၣ် အခဲအံၤန့ၣ် ပမ့ၢ် ယလဲၤတဲသရၣ်မုၣ်တဂၤ ဒီးပကလဲၤ သုကဘၣ်သုကျဲလီၤအသး ပလဲၤတ မုၢ်မဆါတနံၤညါအံၤ လံာ်စီဆှံကစၢ်ယွၤကလုၢ်ကထါပာ်ဖျါဝဲဒၣ် ကစၢ်ခရံာ်ကဟဲက့ၤခံဘျီတဘျီန့ၣ် တၢ်ပနီၣ်သ့ၣ်တဖၣ်ကမၤအသးသ့ၣ်တဖၣ်န့ၣ် လၢထီၣ်ပှဲၤထီၣ်တခါတခါအံၤ မၤတၢ်မနုၤလဲၣ်. ကစၢ်ခရံာ်တဲဝဲဒၣ် ဟ့ၣ်ဒိတဲာ်ဝဲဒၣ် တလါမုၢ်ပိာ်မုၣ်အဂၤ 10 ဂ့ၤ, တလါမုၢ်ပိာ်မုၣ်လၢအကူၣ်ဘၣ်ကူၣ်သ့ယဲၢ်ဂၤန့ၣ် ကတဲာ်ကတီၤသးလီၤ. တလါမုၢ်ပိာ်မုၣ်လၢအတကူၣ်ဘၣ်ကူၣ်သ့ အတအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် တကတဲာ်ကတီၤသးဘၣ်. အဃိသတးဒီး တုၤမ့ၢ်တလါမုၢ်ပိာ်ခွါဟဲဒီး ပှၤလၢကတဲာ်ကတီၤသးန့ၣ် နုာ်လီၤဘၣ်ဝဲ, ပှၤလၢတကတဲာ်ကတီၤသးသ့ၣ်တဖၣ်န့ၣ် အိၣ်တ့ၢ်ဝဲလီၤ. အဃိသတးဒီး ဒ်န့ၣ်အသိးလီၤ. မုၢ်မဆါတနံၤညါအံၤန့ၣ် စီၤနိအၤဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ် ကနၣ်ဝဲကစၢ်ယွၤကလုၢ်ကထါ ဒ်ကစၢ်ယွၤတဲအီၤ အိၣ်ကတဲာ်ကတီၤသး မၤလၢပှဲၤတၢ်အဃိသတးဒီး တုၤမ့ၢ်ထံဒိၣ်ထီၣ်န့ၣ် အဝဲသ့ၣ်ထူၣ်ဖျဲးလီၤ. အဃိသတးဒီး မုၢ်မဆါတနံၤညါအံၤ ပဝဲဘၣ်စံးန့ၢ်တၢ်ဂံၢ်တၢ်ဘါ ပဝဲသ့ၣ်တဖၣ်လၢအမ့ၢ်ပှၤခရံာ်ဖိသ့ၣ်တဖၣ် မိ